ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မူဆိးပၢၤ, မိၢ်ပၢ်ဖံဖုဒီပုၢ်ဒီဝဲၢ်လၢ ဟဲဒိကနၣ်တၢ်ဃဲၤပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါဒုးတဒံးဘၣ်ဒၣ်ကဘၣ်, တဟါညါဒုးယကဟဲတဲနသုဘၣ်ဃးဒီး မိၤဆိဟးသၣ်ဒီးတခွါခံဂၤအဂ့ၢ် အကုာ်ခံနီၤ. ဖဲအကုာ်တၢန့ၣ် ယတဲနသုတုၤဖဲ အဝဲအသုလဲၤဃုခးအီၣ်တၢ် ဒီးတနၤကျၢၤနီၤ, မုၢ်ဝါထါန့ၣ် တန့ၢ်တၢ်နီတမံၤဘၣ်န့ၣ်, ဟဲက့ၤလၢကျဲခါန့ၣ် အဝဲဟဲက့ၤဒဲးအီၣ်ဝဲဒီး က့ၤကူၣ်ဒီးနီၢ်တၢ်ဒီးလၢအဝဲ ထံကျိပာ်မးနီၤ, လၢထံခံထံကွၢ်န့ၣ် ဟဲက့ၤဒဲးအီၣ်နီၢ်တၢ်ဒီး လၢအဝဲ နီၢ်တိၢ်ပျိၢ်ဘၣ်န့ၣ်, ဟဲက့ၤတုၤလၢဟံၣ်မးနီၤ, အမိၢ်န့ၣ်သံကွၢ်လီၤ, တဲအီၤ, ဒီးဖိခွါနၤတၢ်တနံၤညါအံၤ နဟဲက့ၤဒီး နထၢၣ်ဘဲပဲသဲဒၣ်လဲာ်နီၤ, ဝဲ မိၤဆိဖါမဲာ်ဘှဲးအမိၢ်သံကွၢ်, တဘျီန့ၣ် အဝဲတဲဝဲဒၣ်အမိၢ်ဒ်နီၤ, မိၢ်နီၤ, တၢ်လၢပှၤကဲပှၤခူပှၤကညီန့ၣ် ဃုအီၣ်ဃးအီၣ်တၢ်န့ၣ် ဘၣ်ဘျီဘျီန့ၣ် ကါနံၤဒၣ်, ဘၣ်ဘျီန့ၣ် ဘူၣ်ဂ့ၤတီၢ်ဂ့ၤမးနီၤ, အဃိသတးန့ၣ် တၢ်တနံၤညါအံၤဒုး တန့ၢ်တၢ်နီတမံၤဘၣ် တဲဒၣ်. ဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢ အမိၢ်န့ၣ်တဲအါတဲစှၤလၢၤဘၣ်, ဖဲန့ၣ်န့ၣ် အဝဲ ကိးဟဲကထီၣ်ဝဲဒၣ်ဖိနီၤ, တဲဒၣ် ဒီးနသုထၢၣ်ဒီး ဘဲသူဘဲသဲဒီး အခံတကုာ်ဒီးကဖိလူကကိၣ်မးတဲဒၣ်, မနုၤအိၣ်လီၤ. တဘျီန့ၣ် အဝဲအမိၢ်သံကွၢ်မးနီၤ, အဝဲဖိ မိၤဆိဖါမဲာ်ဘှဲးန့ၣ် အဝဲတဲဝဲဒၣ်အမိၢ်, မိၢ်ဧၢ, ကဲဒၣ်ပတန့ၢ်တၢ်နီတမံၤဘၣ်န့ၣ်, ဆိကမိၣ်ဒီးတန့ၢ်တၢ်နီတမံၤဒီး တၢ်လၢဟီၣ်ခိၣ်မ့ၢ်တန့ၢ်ဘၣ်ဒီး တၢ်လၢဟီၣ်ခိၣ်ဒုးကအိၣ်ယဲတဲဒၣ်. အဝဲဟဲက့ၤဒဲးအီၣ်ဝဲလၢမနုၤလဲၣ်, က့ၤကူၣ်ဒီးနီၢ်တိၢ်ပျိၢ်စ့ၢ်န့ၣ်မးနီၤ, လၢနီၢ်တၢ်ဒီး ဘၣ်ဒီးတၢ်တဲလၢအမိၢ်န့ၣ်မၤဘဲအီၤလီၤ. အမိၢ်ဒီပုၢ်ဝဲၢ်မုၣ်ခံဂၤန့ၣ်, အဝဲဖါမဲာ်ဘှဲးအမိၢ်ဒီးဖါပှ့ၤဘှးအမိၢ်န့ၣ်, ဒီပုၢ်ဝဲၢ်မုၣ်ခံဂၤန့ၣ် ဖီတ့ၢ်အီၤလီၤနီၤ, ဖီန့ၣ်အဖိခွါခံဂၤန့ၣ်တၢ်န့ၣ် ဖီထီၣ်ဝဲဘၣ်ဒီးတၢ်တဲလၢနီၤ, အဝဲအီၣ်တကိးတကိးလီၤနီၤ, ကိးဒိၣ်ဝဲအဖိန့ၣ်. တဘျီန့ၣ်နီၤ ဖဲအသုအီၣ်အဆၢကတီၢ်န့ၣ် တၢ်တဲလၢ အသုကတိၤသကိးလီၤနီၤ. တဘျီန့ၣ် အဝဲတဲဝဲဒၣ် အဖိခွါန့ၣ်နီၤ, ဖါမဲာ်ဘှဲးအမိၢ်န့ၣ်နီၤ, အနီၢ်ဒိၣ်လီၤမးနီၤ, တဲဝဲဒၣ်အမိၢ်, တဲဝဲဒၣ်အဖိခွါဖါမဲာ်ဘှဲးန့ၣ်, တဲဒၣ်ဖိခွါဧၢနီၤ, အံၤဒုး နသုဒုးဒိၣ်တုာ်ခိၣ်ပှဲၤလံနီၤ, နသုမ့ၢ်လဲၤဃုအီၣ်ဃးအီၣ်တၢ်ဒီး လဲၤတပူၤတပူၤဒီးလဲၤမးနီၤ, တၢ်မုာ်သးဖဲ နပၢ်တဝီတဖျၢၣ်န့ၣ်ဒုး, တဝီဖဲပဟးထီၣ်လၢပူၤတဖျၢၣ်န့ၣ်ဒုး, သုတဘၣ်လိၣ်က့ၤတဘၣ်လိၣ်လဲၤလၢၤဘၣ်မးနီၤ. အဝဲကဲဝဲဒၣ်တဝီတခါန့ၣ်ဒုးနီၤ, ခဲန့ၣ်ဒုး သ့ၣ်ပှၢ်သ့ၣ်တဖၣ်န့ၣ် ထီၣ်ခဲဘၢအီၤလၢလံမးနီၤ. ပှၤခူပှၤကညီသ့ၣ်တဖၣ်န့ၣ်ဒုး သံကၠိၣ်သံဆူၣ်သံကၠီၤယဲန့ၣ် ဘၣ်သ့ၣ်ဒုး အတကၠိၣ်ဒံးဘၣ်မးနီၤ, အကလၤန့ၣ်ကအိၣ်ဒံးဘၣ်လီၤ. ဒီး တၢ်တဲဝဲဒၣ်လၢ အမိၢ်တဲဝဲမးနီၤ, အဖိခွါန့ၣ်တဲဝဲဒၣ်, မိၢ်ပသ့ၣ်ညါဒီးမိၢ် တၢ်လၢ တၢ်လီၢ်တၢ်ကျဲလၢအဝဲ အဆူၣ်အကိးန့ၣ် ပသ့ၣ်ညါမးနီၤ. ဒီးပဟဲအိၣ်ဖဲကစၢၢ်ကျါအံၤန့ၣ် ဘျုးနံၣ်လံဒီး ဆိကမိၣ်ဒုးဖဲ တဝီလီၢ်လံၤလၢပဟးထီၣ်လၢပူၤဖျဲၣ်န့ၣ်ဒုး ယဆိကမိၣ်ဒုး သ့ၣ်ဖိဝၣ်ဖိနီၢ်ပမုၢ်ဖိသ့ၣ်တဖၣ်န့ၣ်ဒုး အဝဲကဟဲဒိၣ်မးနီၤ, ဒ်သိးဒီးကခဲဘၢတၢ် ကန့ၣ်မး အဝဲသ့ၣ်ညါဝဲလီၤ, အဝဲတဲအမိၢ်န့ၣ်. တဘျီန့ၣ်နီၤ အီၣ်မ့ၢ်အီထံဝီဒုးတၢ်တဲဒၣ်နီၤ မုၢ်ဘၣ်လါဘၣ်နီၤ တၢ်ခံးဒီးဘီနီၤ မံတကိးဝဲလီၤ. စးထီၣ်ဖဲန့ၣ်န့ၣ်နီၤ အဝဲ တၢ်ဒီတခွါခံဂၤအံၤနီၤ မိၤဆိဖါမဲာ်ဘှဲးဒီးမိၤဆိဖါပှ့ၤဘှးခံဂၤအံၤ အဝဲတၢၣ်ပီၣ်တၢၣ်ပီသကိးလီၤနီၤ. တဲဝဲဒၣ်ခွါ, အံၤဒုး ပလဲၤစးကွၢ်လၢအဝဲ ယမိၢ်တဲယၤတၢ်တီန့ၣ်ဧါ. တဲဒၣ်ခွါဧၢ, ပှၤသးပှၢ်တၢ်ကတိၤန့ၣ် ပကဘၣ်စူၢ်အီၤနာ်အီၤယ့ၢ်, မၤကျီတဂ့ၤ. တၢ်လၢပှၤသးပှၢ်တဲပှၤန့ၣ် ပကဘၣ်စူၢ်အီၤနာ်အီၤ ပတဘၣ်လိၣ်မၤဘံမၤဘူဘၣ်. တဘျီန့ၣ် အဝဲ အတခွါဖါပှ့ၤဘှးတဲအီၤမးနီၤ, ဘီဖါမဲာ်ဘှဲးတဲအီၤ, အဲ တလိၣ်ဘၣ်တဲဒၣ်, ပလဲၤအီၤ ပလဲၤဃၣ်ဃၣ် ဘၣ်သ့ၣ်ဒုး တၢ်လီၢ်တတီၤန့ၣ်နီၤ တၢ်ဖိတၢ်လံၤသ့ၣ်တဖၣ်န့ၣ် ကဟဲက့ၤအိၣ်ဒီဒူၣ်လီၤနီၤ. တဝီပျီလံၤတဖျၢၣ်န့ၣ်ဒုး ဘၣ်ဒီးနီၤ တၢ်ခိအီၣ်ခဲအီၣ်ယဲဒုး ဘၣ်ဒီး တၢ်ကဟဲက့ၤအိၣ်ဖှိၣ်ဒီဒူၣ်ညါ, ပကလဲၤဆီဘၣ်တနံၤနီၤ. ဒီးပမ့ၢ်လဲၤန့ၣ် တဘၣ်လိၣ်တဲအဝဲနမိၢ်ဘၣ် လၢပကလဲၤလၢတၢ်လီၢ်တတီၤန့ၣ် တဘၣ်လိၣ်တဲအီၤနီၤ, ယၤသ့ၣ်တတဲဘၣ်. ဖဲန့ၣ်န့ၣ်နီၤ တၢ်တဲနီၤ အိၣ်ဝဲဒၣ်တနွံခံနွံနီၤ ဖဲကစၢၢ်ခိၣ်ကလိကျါန့ၣ်, တဘျီန့ၣ်နီၤ အဝဲ ဖဲတၢ်လီၢ်တခွ့တခီၣ်န့ၣ်အီၤဒုးဒၣ် အသုဃုအီၣ်ဃးအီၣ်တၢ် တၢ်ဃူတၢ်ဃၢ်သ့ၣ်တဖၣ်န့ၣ်အီၤဒုး တအိၣ်အါလၢၤဘၣ်နီၤ မ့ၢ်ဘၣ်တဲန့ၣ်. စးထီၣ်ဖဲန့ၣ်မးနီၤ အဝဲလဲၤကွၢ်ထုဒီးထုတဘၣ်ဘၣ်, လဲၤကွၢ်အိၣ်ဒီးအိၣ်တဘၣ်ဘၣ်. တဘျီန့ၣ် အဝဲတဲဝဲဒၣ်အမိၢ်လၢ အဝဲကလဲၤခးတၢ်မးနီၤ. တဘျီန့ၣ်နီၤ အဝဲသံကွၢ်အမိၢ်လီၤနီၤ. တဲဝဲဒၣ်မိၢ်နီၤ, အံၤဒုးတၢ်အီၣ်တၢ်အီသ့ၣ်တဖၣ်ဒုး ကူလီၤကၤလီၤရၤမးနီၤ. အဃိန့ၣ် ယဆိကမိၣ်လၢယၤဒီးယတခွါခံဂၤအံၤ ပကလဲၤဃုခးအီၣ်တၢ်လၢပှၢ်မုၢ်သီထိပူၤမး. အဃိသတးန့ၣ် ပဃ့နၤခွဲးမးနီၤ, မ့ၢ်နကပျဲဝဲယၤ, မ့ၢ်နတပျဲဝဲဘၣ်ယၤ. စးထီၣ်ဖဲန့ၣ်နီၤ အဝဲ မိၤဆိဖးမဲာ်ဘှံးဒီးမိၤဆိဖးပှ့ၤဘှးမးနီၤ, အဝဲဃ့ဝဲဒၣ်ခွဲးလၢအမိၢ်မးနီၤ. အမိၢ်တဲဝဲဒၣ်နီၤ, မ့ၢ်ပှၤခွါဧၢ, တၢ်အီၣ်တၢ်အီဒုးကူလီၤကၤလီၤရၤမး, အဃိသတးန့ၣ် နသုမ့ၢ်လဲၤလဲၤလဲၤဂ့ၤဂ့ၤဝါဝါယါနီၤ. တၢ်လီၢ်တလီၢ်လၢ မိၢ်မိၢ်တဲနသုန့ၣ် နသုတဘၣ်လိၣ်လဲၤဘၣ်. တၢ်လီၢ်လၢအလီၤဘၣ်ယိၣ်မးနီၤ တပူၤဖျဲးဘၣ်. တဘျီန့ၣ် အဝဲတဲဝဲဒၣ်အမိၢ်န့ၣ်, မိၢ်နီၤ တဘၣ်လိၣ်ကိၢ်ဘၣ်လိၣ်ဂီၤဘၣ်တဲဒၣ်, ပတလဲၤဘၣ်. ဖဲန့ၣ်နီၤ အသုဝံၤအီၤဝဲထၢၣ်ဖိမီၤဖိနီၤ, ကၠီဒီကျိကၠီဒီဝၣ်မးနီၤ, တၢ်တဲလၢ ညိၣ်လီၤခီၣ်လၢဃီသီဒီးလဲၤဝဲလီၤ. လဲၤနီၤ လဲၤလဲၤဒၣ်တဲဒၣ်လဲၤလဲၤလဲၤနီၤ, ဒီးအဝဲလဲၤန့ၣ်နီၤ တၢ်တဲလၢ ကျဲလၢအသုဟဲလၢညါခါပူၤကွံာ်လၢ တနံၣ်ခံနံၣ်ခါန့ၣ်မးနီၤ, အကဲဝဲဒၣ် ကျဲသ့ၣ်တဖၣ်န့ၣ် ဘၢလၢနီၤ နီၢ်ဖိမံၤဖိ နီၢ်မံခ့မးနီၤ, နီၢ်မံခ့ယိၤကီၢ်ဖဲ အစုဖးထီဖးထီတခါန့ၣ်ဒီဒူၣ်န့ၣ် ဖဲန့ၣ်နီၤ အဝဲဖးမဲာ်ဘှံးန့ၣ် အဝဲတဲဒၣ်တခွါန့ၣ်, ခွါဧၢ တဲဒၣ်အံၤ ဝံၤခါန့ၣ်သးထၢၣ်ဒံး, သးကလဲၤတၢ်မဲာ်ညါ, သးကကျီပျီက့ၤဝဲဒၣ် နီၢ်မံခ့ယိၤကီၢ်တစဲးဒံးဒၣ်, သးကကျီပျီက့ၤဝဲဒၣ် နီၢ်မံခ့တစဲးခဲလၢာ်ခဲဆ့လီၤ. အိၣ်လီၢ်ခံဒီး အဝဲကၠီန့ၣ်သးကျိဒီးကၠီန့ၣ်သးထၢၣ်ဒၣ်, ဖဲနီၤ အဝဲ ဖိၣ်ဃဲဝဲလဲၣ်, မိၤဆိဖးမဲာ်ဘှံးနီၤ, အဝဲဖီၣ်လီၤဝဲယီၢ်ဒ့န့ၣ်နီၤ, အဝဲဖဲယီၢ်ဒ့န့ၣ် အိၣ်လၢဒီပာ်ထီတဘ့ၣ်, ထုးထီၣ်ဝဲဒီဘ့ၣ်န့ၣ် သးမၤစှၤ ဝံၤဝီန့ၣ်နီၤ, အဝဲကျီဝဲနီၤ ကွၢ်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 နီၤ, ကျီဝဲနီၤ ကျီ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 တဲဒၣ်နီၤ, စးလၢဂီၤခီနီၤ ကျီဝဲဒၣ် တုၤလၢအဝါခီနီၤ, အဝဲ ကျဲန့ၣ်ဖျိဒီးမုၢ်န့ၣ်လီၤဘၣ်အံၤလီၤ. ဖဲန့ၣ်နီၤ အဝဲတခွါဖးပှ့ၤဘှးန့ၣ်တဲဝဲဒၣ်, ခွါဧၢ အံၤဒုးမုၢ်လီၤဘၣ်အံၤသရၣ်, တၢ်လီၢ်တလီၢ်အံၤဒုး ဘၣ်သ့ၣ်ဒုးလၢပဂီၢ်ဒုးတပူၤဖျဲးဘၣ်, အဃိသတးဒုး ပကဘၣ်ဃုန့ၢ်တၢ်လီၢ်တၢ်ကျဲလၢအပူၤဖျဲးလီၤ. တဘျီန့ၣ်နီၤ ဖိၣ်ဃဲဖးမဲာ်ဘှံးနီၤ ဟးလူၤကွၢ်ဝဲဒၣ်ညါန့ၣ်နီၤ, ဟးလူၤကွၢ်ဝဲန့ၣ်သ့ၣ်တခိၣ်ဂ့ၤတခိၣ်ဂ့ၤ, လူၤဃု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 ဝဲန့ၣ် တၢ်တဲဒၣ်လၢ တၢ်ဘိကခံန့ၣ်သုနီၤ, တဘျီန့ၣ်နီၤ လဲၤဝဲတဘၣ်က့ၤဝဲတဘၣ်လၢၤဘၣ်နီၤ, မ့ၢ်စဲးလဲၤဒုး တၢ်ကခံလီၤအဃိန့ၣ်, အဝဲဖးမဲာ်ဘှံးနီၤ အဝဲကျ့ၣ်ကဒံကျ့ၣ်ကဒါတၢ်တဲလၢနီၤ, အဝဲထံၣ်ဝဲဒၣ်ချၢဖးဒိၣ်တခိၣ်နီၤ, ချၢဖးဒိၣ်တခိၣ်န့ၣ်ဒုး လီၤခုကညီၤန့ၣ်, ပမ့ၢ်ဘၣ်တဲဒ်အဝဲဂ့ၤန့ၣ်မးအိၣ်ဘၣ်ချၢန့ၣ်မးနီၤ, ချၢတခိၣ်န့ၣ်လီၤခုကညီၤနီၤ, ချၢတခိၣ်နီၤဒုး တၢ်တဲဒၣ်နီၤ အိၣ်ဝဲဒၣ်နံၣ်နံၣ်ဘျၢကယၤညါဘၣ်ဒီး အဃီန့ၣ်အိၣ်ဝဲဒၣ်နွံဘိမးနီၤ, ပှၤကိးဝဲဒၣ်ချၢဃီဧါ, ယဆိကမိၣ်ဒုး ဒီပုၢ်ဒီဝဲၢ်လၢကနၣ်ယတၢ်ဃဲၤပူၤသ့ၣ်တဖၣ်ဒုး သုကသ့ၣ်ညါမးနီၤ, ဘၣ်ဃးဒီးချၢလၢ အအိၣ်လၢအနံၣ်လၢအဆံသ့ၣ်တဖၣ်န့ၣ် အဃီလီၤန့ၣ်အကဲဒၣ် အဂ့ၢ်အိၣ်လၢအခိၣ်ကၠီန့ၣ် ဟဲလီၤကစဲၤဝဲတုၤလၢအခီၣ်ထံးဘီနီၤ, အဝဲလီၤဝဲလၢဟီၣ်ခိၣ်လာ်န့ၣ် တၢ်တဲဝဲဒၣ်မနုၤလဲၣ်, အဃီမ့ၢ်အိၣ်ဝဲဒၣ်တဘိန့ၣ်မးနီၤ, အကစၢ်အိၣ်ဝဲတဂၤ, အဃီမ့ၢ်အိၣ်ဝဲဒၣ်နွံဘိဒီး အကစၢ်န့ၣ်အိၣ်ဝဲနွံဂၤယဲန့ၣ်မးနီၤ. ဖဲန့ၣ်နီၤ, ခီဖျိလၢ တၢ်ခံးန့ၢ်အသုလံအဃိန့ၣ်, ဒ်သိးဒီး အသုကဘၣ်ထီၣ်မံၤလၢချၢခိၣ်န့ၣ်ခံလီၤ. ဖဲန့ၣ်နီၤ, အဝဲ ဖးမဲာ်ဘှံးန့ၣ်တဲဝဲဒၣ်အတခွါကဲနီၤ, တဲဝဲဒၣ်ခွါဧၢ, အံၤဒုး ပဘၣ်ထီၣ်မံၤနီၤ, တထီၣ်မံၤဘၣ်ဒုးပ့ၢ်ဘၣ်သရၣ်, မုၢ်ဒီးလီၤဘၣ်လံ, ကၠိဖိတၢ်ခံးလီၤအံၤ. ဒီးအဝဲ ဖးမဲာ်ဘှံးတဲဝဲကဲန့ၣ်ဘီနီၤ, တၢ်တဲဒၣ်လၢ အတခွါ ဖးဘှံးဘှးန့ၣ်တဲဒၣ်, ဒီးခွါဒီးပမ့ၢ်ဘၣ်ထီၣ်မံၤဒီးထီၣ်မံၤဧါတဲဒၣ်, တၢ်ဂ့ၢ်ကီအိၣ်ဧါ. တဘျီန့ၣ်နီၤ, အဝဲထီၣ်ဝဲနီၤ, ခီဖျိလၢချၢတခိၣ်နီၤဒုး အထူၣ်န့ၣ်ဖးဒိၣ်အဃိန့ၣ် အသုထီၣ်ဝဲဒၣ် အယၤဘၣ်မးနီၤ. အဃိသတးန့ၣ် အဘၣ်ထီၣ်ဝဲဒၣ်အဃီ, အဃီလီၤကစဲၤတဘိန့ၣ်, အဃီအိၣ်နွံဘိမးနီၤ, ထီၣ်ပဃာ်ဝဲဒၣ်တဘိ ထီၣ်လၢချၢခံလီၤ. ထီၣ်တုၤလၢချၢခံနီၤ ပှၢ်နီၤ အဒ့အတြီသ့ၣ်တဖၣ်န့ၣ်ဒုးနီၤ အါဂီၢ်ဂီၢ်လီၤနီၤ, ချၢခိၣ်န့ၣ်ဒုး လီၤကဟုကညီၢ်က့ၤမး. ဖဲန့ၣ်နီၤ အဝဲ ဖါမဲာ်ဘှဲၣ်န့ၣ် တဲဝဲဒၣ်အတခွါန့ၣ်, တဲဒၣ်ခွါဧၢအံၤဒုး ပကလဲၤမံလၢနီၤ အဒ့လၢအခၢၣ်သးလၢအခိၣ်ကၠီၤ အဒ့တခါန့ၣ်မ့ၢ်နီၤ မၤသး အအိၣ်လၢမ့ၢ်လဲၣ် ဒ်သိးဒီးချၢၣ်န့ၣ် အမ့ၢ်ဒိၣ်မ့ၢ်နီၤ အဒ့အကျီၢ်စ့န့ၣ် ဖးဒိၣ်ဖးထီဝံၤဒီး မ့မ့ၢ်လၢနီၤ အခိၣ်ကၠီၤဖဲနီၤဒီး အခိၣ်ကၠီၤတအိၣ်လၢၤဘၣ်မ့ၢ်နီၤ အကဲဒၣ်အိၣ်လၢအလီၤဆၢၣ်ညၣ်တစဲး တစဲးဘၣ် လီၤဆၢၣ်ညၣ်ဖးဒိၣ်ညါမ့ၢ်နီၤ နဆ့ၣ်နီၤ န့ၢ်ခံဂၤသၢဂၤညါ လီၤဆၢၣ်ညၣ်ခါန့ၣ် အလီၤဆၢၣ်ညၣ်ဒ်သိးကလၤမၤန့ၣ်ဧါ, ဖဲန့ၣ်နီၤ အဝဲအိၣ်လၢထံချၢးမ့ၢ်နီၤ မူခိၣ်စူၤဝံၤဒီးထံလီၤအိၣ်ဖှိၣ်ဝဲဒီဒူၣ်န့ၣ် တဲဒၣ်ပကလဲၤထီၣ်မံလၢန့ၣ်ဟီ မၤသးမ့မ့ၢ်ထီၣ်မံန့ၣ်န့ၣ်န့ၣ် အဝဲဒ်သိးဒီးပအီဘၣ်ထံသ့ၣ်ကိညၢ်မ့ၢ်နီၤ, ဖဲန့ၣ်န့ၣ်နီၤ အဝဲတဲသးဘၣ်နၢ်ဘၣ်နၢ်မ့ၢ်န့ၣ် ထီၣ်မံလီၤနီၤ ထီၣ်မံတကိးခံဂၤန့ၣ် ထီၣ်မံဒၣ်ဖဲန့ၣ်မ့ၢ်နီၤ, တၢ်တဲနီၤ မုၢ်ဟါလီၤတစဲးန့ၣ် ထွံၣ်မံၤသ့ၣ်တဖၣ်န့ၣ်နီၤ အူယူၤကိးပသူကိးပတီၤနီၤ အ့ၣ်လီၤဝါလီၤသးယါန့ၣ် တကံကရ့သ့ၣ်တဖၣ်န့ၣ် ပှ့ၤသီၣ်မး ကြ့ကြၢ် ကြ့ကြၢ်, တဘျီန့ၣ်ဒုးနီၤ ဖဲဖဲ ချၢၣ်ဖီလာ်န့ၣ်နီၤ တၢ်ဟးသီၣ်ညါမးဒီဒူၣ်ယါနီၤ, ဒ်သိးဒီး အဝဲမနုၤလဲၣ် ပှၤကညီလၢ နွံဂၤဃိးဂၤဟးသီၣ်ခီယါန့ၣ်မး သီၣ်ညါမးပြးပြး ပြးပြးနီၤ, ဖဲန့ၣ်န့ၣ်နီၤ အဝဲ ဖါဘှ့ဘှးန့ၣ် ခီဖျိလၢအညါဘီၣ်တစဲးအဃိန့ၣ် အဝဲပျံၤယါလီၤနီၤ, အဝဲတဲဝဲဒၣ်မနုၤလဲၣ် အဝဲအတခွါဖါမဲာ်ဘှ့န့ၣ် တဲဝဲဒၣ်ခွါဧၢ အံၤဒုး မၤကလဲၣ်အံၤ တၢ်လီၢ်ဝဲဒုး မိၢ်မိၢ်တဲနၤလံ, ဟဲတဂ့ၤ ဟဲတဂ့ၤ နဘၣ်သးဟဲ, တဘျီန့ၣ်ဒီး အဝဲ ဖါမဲာ်ဘှ့န့ၣ် တဲဝဲဒၣ်တခွါန့ၣ် ပျံၤအါတဂ့ၤ ပျံၤအါတဂ့ၤနီၤ, နစုလိၤဒီးကျိအိၣ်ဒီးခိၣ်ယဲန့ၣ် နပျံၤမးမနုၤလဲၣ်နီၤ, တဘျီန့ၣ်ဒီး ဖါမဲာ်ဘှ့တဲဝဲကဲန့ၣ်တဘျီဒီး ဖါဘှ့ဘှးန့ၣ် အဝဲသးဆူၣ်အီၣ်စဲးဖိ တၢ်တဲနီၤ အိၣ်တကၠိၢ်ဝီဒီး တၢ်ခီၣ်လီၢ်သ့ၣ်တဖၣ်န့ၣ်နီၤ တၢ်ဟးသီၣ်ဟးသဲသ့ၣ်တဖၣ်န့ၣ် လီၤမၢ်ယါတကၠိၢ်ဖိနီၤ, ဖဲဖဲ ဘၣ်မနုၤဃိလဲၣ် ဖဲဖဲ ဖါမဲာ်ဘှ့တဲဒၣ်လၢစုလိၤအိၣ်ဒီးကျိဘၣ်နီၤ, တၢ်တဲဒၣ်နီၤ တၢ်ခီၣ်လီၢ်ဟးသီၣ်သ့ၣ်တဖၣ်န့ၣ် လီၤဘှံးယါတကၠိၢ်ဖိ တၢ်သီၣ်တသဲနီၤ တၢ်သီၣ်တသဲနီတမံၤလၢၤဘၣ် ဖဲန့ၣ်န့ၣ်နီၤ လၢတၢ်တပာ်သးအပူၤဘၣ်န့ၣ် တၢ်တဲဝဲဒၣ်လၢ အဝဲ ပမ့ၢ်ဘၣ်တဲန့ၣ် ဒ်သိးဒီး ချၢၣ်ကစၢ်သ့ၣ်တဖၣ်န့ၣ်မ့ၢ်နီၤ, ချၢၣ်ကစၢ်သ့ၣ်တဖၣ်န့ၣ်ဟဲက့ၤလံ, အသုကဟဲက့ၤထီၣ်မံလၢ အဝဲ အလီၢ်အကျဲမ့ၢ်နီၤ, ဖဲန့ၣ်န့ၣ်နီၤ တၢ်တဲဝဲဒၣ်လၢ အသုဟဲက့ၤဝဲဒၣ်န့ၣ် ချၢၣ်ကစၢ်န့ၣ်နွံဂၤမ့ၢ်နီၤ, တဘျီန့ၣ်နီၤ ချၢၣ်ကစၢ်မုၣ်သ့ၣ်တဖၣ်န့ၣ် တဲလိာ်သး တၢ်တဟါညါအံၤဒုး တၢ်နၢမူနၢဃ့ၣ်ဒီးလံ တဲဒၣ်, မ့မ့ၢ်တခိးသၣ်န့ၣ်နီၤ တခိးသၣ်လၢနၢမူနၢဃ့ၣ် မံ မံလီၤ မံလီၤ မံသူစ့ၢ်မ့ၢ်နီၤ, နၢမူမံသူစ့ၢ်န့ၣ် ပှၤလီၤဘဲဧါနီၤ, တဘျီန့ၣ်နီၤ တၢ်တဲဒၣ်လၢ လၢတၢ်တပာ်သူၣ်ပာ်သးအပူၤန့ၣ်နီၤ, အဝဲ ဖဲဖဲလၢ တၢ်လီၢ်ဘှံးလီၤတီၤဝဲဒၣ် မိၤဆိဖါမဲာ်ဘှံးဒီး မိၤဆိဖါဝ့ၤဘှးအသးခါန့ၣ်နီၤ, အဝဲမ့ၢ်နီၢ်အိၣ်ဘှံးဘၣ်သးဘၣ်ဒီး မံကမၣ်သး တနီၣ်သးလၢၤဘၣ်, ဖဲန့ၣ်န့ၣ်နီၤ အဝဲချၢၣ်ကစၢ်မုၣ်သ့ၣ်တဖၣ်န့ၣ် ဟဲက့ၤထီၣ်လီၤ, ဟဲက့ၤထီၣ်ဝဲဒၣ်လၢချၢၣ်ခံန့ၣ်, ဟဲက့ၤထီၣ်နီၤ ဃွါဃွါဃွါ ဟဲက့ၤထီၣ်လီၤဒီး တၢ်တဲလၢဖါမဲာ်ဘှံးန့ၣ် အဝဲ အမဲာ်ချံန့ၣ်မ့ၢ်နီၤ, ဖါမဲာ်ဘှံးန့ၣ် အမဲာ်ချံန့ၣ် အထံၣ်ဒဲးအီၤထွံၣ်ဒီးမ့ၢ်နီၤ, မုၢ်နၤဟီန့ၣ် အတၢ်ကပီၤညါလါကၠီနီၤ ဟးကွၢ်န့ၣ်ထံၣ်ဒၣ်ညါဖျါစ့မး ဖဲန့ၣ်န့ၣ်နီၤ ဖါမဲာ်ဘှံးန့ၣ် အဝဲ တၢ်တဲဒၣ်တၢ်ဒ့မးနီၤ, တၢ်ပဃးထီၣ်သ့ၣ်သီၣ်ညါ ပှၤပှၤပှၤ ပဃးထီၣ်သ့ၣ်သီၣ်ဘၣ်ဒီး အဝဲ နီၢ်သးဃဲနီၤ, တဘျီဒီး အဝဲနီၢ်သးဃဲဘျီဒီး အဝဲကနၣ်ထံတၢ်, ကနၣ်ထံတၢ်ယၢ်ဂီၢ်ယၢ်ဂီၢ်ဘၣ်နီၤ, အဝဲကွၢ်ခိၣ်ကွၢ်ဃၢၤ, ကွၢ်ခိၣ်ကွၢ်ဃၢၤနီၤ, ထံၣ်နီတမံၤဘၣ်, အဝဲကွၢ်လၢသီၣ်ဖျါထံၣ် ပၤလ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 ၤ, အဝဲထံၣ်ပသ့ထံၣ်ဒီးနီၤ အဝဲ တၢ်ဝါမဲာ်နီၤ ချၢၣ်ကစၢ်တၢ်ဝါမဲာ်တဒုန့ၣ် ပာ်ဃးလီၤပသ့ၣ်သ့ၣ်နီၤ လၢသ့ၣ်ခီၣ်ထံးန့ၣ် အိၣ်ဒံးယဲၢ်ဂၤဃုဂၤဒံး, တဘျီန့ၣ်ဒုးနီၤ မိၤဆိဖါမဲာ်ဘှံးန့ၣ်နီၤ, အဝဲ ဖီၣ်ထီၣ်ဝဲဒၣ်ကျိန့ၣ်နီၤ, ဆ့ၣ်ထီၣ်မဲာ်သၣ်ခရါ နဲၣ်လီၤဝဲလိၤလိၤဒီးတၢ်ဝါမဲာ်မုၣ်တၢ်န့ၣ် အခိၣ်သၣ်ဃံဒီးအခိၣ်သၣ်ဃံန့ၣ် ပိၢ်သီၣ်ညါမးတၢ် မ့မ့ၢ်ဖးဘှ့းဘှါလီၤနီၤ, ဖျၢၣ်သံပျီၢ်ဂီၤတထံၣ်န့ၣ်နီၤ အဝဲနီၢ်သ့ၣ်ထီၣ် အဝဲတဲဒၣ်ခွါန့ၣ်, ဒီးခွါဒီးနခးမနုၤလဲၣ်သရၣ်, အံၤဒီးမံဒီး ကနၣ်ထံၣ်လၢာ်လီၤဒၣ်, တဲကလီၤ, အဝဲ မိၢ်ဆိဖးမဲာ်ဘှ့းန့ၣ် တတဲနီတမံၤဘၣ်, တဲဒၣ်ခွါဧၢ အံၤဒ် ကွၢ်တဖျါဒံး, အဝဲကွၢ်ဝဲထံၣ်န့ၣ်နီၤ ပှၤနီၤ ဘၣ်ပၠးလၢလၢကပီၤယၤ, လၢကပီၤယၤကဲကဲန့ၣ်နီၤ, ကွၢ်ဒ်ပၤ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  မ့ၢ်အမဲာ်လီၤစဲၤခီလီၤစဲၤတထံၣ်န့ၣ်ဒုးနီၤ ကွၢ်ဒ်တဘူၣ်ကွၢ်အံၤတကဲလၢၤဘၣ်, လီၤပျံၤလီၤဖုးနီၤ လီၤလၢပျံၤလီၤလၢစၢၤညါ, ဖဲန့ၣ်န့ၣ်နီၤ အဝဲ ဖးဘှ့းဘှါန့ၣ် ဟံးထီၣ်ကျိအံၤလီၤ, တဘျီန့ၣ်နီၤ ခးလီၤတဝံၣ်ဝဲထံၣ်န့ၣ်နီၤ ဒံဒါ ဒံဒါနီၤ, တၢ်တနၤန့ၣ်နီၤ ခးဝဲဒီနၤကျၢၤန့ၣ်နီၤ, ချၢကစၢ်မုၢ်သ့ၣ်တဖၣ်န့ၣ် တၢ်တဲဒၣ်လၢ လီၤမၢ်ယၤတကၠိဖိ တၢ်တဲဒၣ်နီၤ ဘူးအီၤလၢမုၢ်ကဝါထီၣ် 4 နၣ်ရံၣ်မးနီၤ, တၢ်တဲဝဲဒၣ်လၢ ချၢကစၢ်မုၢ်သ့ၣ်တဖၣ်န့ၣ် ဟဲက့ၤမးနီၤ, ဟဲက့ၤလိာ်သးလၢအမိၢ်ခံဂၤ, တဲဒၣ်ဖိခွါ ဖိခွါ, ဟဲကိးဝဲဒၣ်ဖျါန့ၣ်, ဘၣ်လၢမုၢ်ဝါထီၣ်ဖဲဖဲဂ့ၤဂ့ၤတဂ့ၤဂ့ၤန့ၣ်ဧါ ဖးမဲာ်ဘှ့းဟီဒုး အနၢ်ဒ့မးနီၤ, အနၢ်ဒ့မး, အနၢ်ဒ့မးဒုး တၢ်တဲဒၣ် အဝဲနၢ်ဟူဝဲဒၣ်ကိးမးနီၤ, လၢမုၢ်ဝါလၢတဝါန့ၣ်, တၢ်ဟဲကိး, ဖိခွါ ဖိခွါ တဲဒၣ် အံၤဒုး လၢမိၢ်မိၢ်တၢ်လီၢ်ဒုးဒၣ်, လၢဟံၣ်လၢဃီဒုး အိၣ်တသ့လၢၤဘၣ်, အဝဲ တၢ်သူဖးဒိၣ်တဒုဒုး ဟဲဃိလီၤပှီၢ်ဟံၣ်လၢာ်လံတဲဒၣ်, က့ၤခးသံထံၣ်, နမ့ၢ်တက့ၤခးသံအီၤဒုး ပဘုပဟု ပတၢ်အီၣ်တၢ်အီသ့ၣ်တဖၣ်န့ၣ်ဒုး ဟးဂီၤလၢာ်လီၤ. အဃိန့ၣ် က့ၤမၤစၢၤလံ, တဘျီဒီးအဝဲ ဖးမဲာ်ဘှ့းန့ၣ်ကွၢ်လီၤဝဲနီၤ, ဖးမဲာ်ဘှ့းဟီဒုးဒၣ် အမဲာ်ဘှ့းထီၣ်အါဒ်သိးထွံၣ်မးနီၤ, အဝဲထံၣ်တၢ်မးနီၤ, တၢ်ဂ့ၤဧါ တၢ်အၢဧါ တၢ်သီန့ၣ် အဝဲထံၣ်လီၤ. တဘျီန့ၣ်နီၤ အဝဲကွၢ်လီၤဝဲထံၣ်န့ၣ်နီၤ ချၢၣ်ကစၢ်မုၣ်ဒီးချၢၣ်ကစၢ်မုၣ်တဲဒၣ်, တဘျီန့ၣ်နီၤ အဝဲ တဲဆၢက့ၤဝဲဒၣ်မိၢ်ယဲအံၤနီၤ, မ့ၢ်မိၢ်တဲဒၣ် အဝဲ ပကက့ၤလီၤခဲန့ၣ်လီၤ. တဘျီန့ၣ်နီၤ မိၢ်ဆိဖးမဲာ်ဘှ့းနီၤ အဝဲတံၢ်လီၤဝဲဒၣ်ကျိတဆၣ်န့ၣ်နီၤ, တွံၤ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 ဝဲနီၤ, တၢ်တဲဒၣ် အံၤမိၢ်တဲဒၣ် ယကယိၤဆိနၤကျိဒၣ် တဘျီန့ၣ်နီၤ မိၢ်ဆိဖးမဲာ်ဘှ့းနီၤ ညိၣ်လီၤဝဲလိၤလိၤဒီးခိၣ်သၣ်ဃံဒီးခိၣ်သၣ်ဃံန့ၣ် သီၣ်မၤတၢ် တဘျီန့ၣ်နီၤ ဆ့မိၢ်ဝါ တၢ်ဝါမဲာ်မးနီၤ, ဆ့မိၢ်ဝါမုၣ်တၢ်ဝါမဲာ် ချၢၣ်ကစၢ်မုၣ်ခံဂၤန့ၣ် ကိးပသူထီၣ်ယါန့ၣ်နီၤ သီၣ်ကလၢာ်ညါမးလၢပှၢ်ပူၤန့ၣ် ဝါနီၤ မ့ၢ်ထိၣ်ဖိလံၣ်ဖိ ဃ့ဖိဘျါဖိစန့ၣ်နီၤ ယူၤပျီကတီၢ်မးယဲလီၤ. ဖဲန့ၣ်န့ၣ်နီၤ အဝဲ ဖးဝ့ၢ်ဘှးန့ၣ် အဝဲဂဲၤဆၢထၢၣ်မးနီၤ, တဲဒၣ်မနုၤလီၤခွါ နခးမနုၤလီၤအံၤ, ဒီးနခးမးခး ခးမးခး မ့ၢ်နခးအံၤမနုၤလဲၣ်, တဲဒၣ် ယခးချၢၣ်ကစၢ်မုၣ် ဟဲထိၣ်လီၤသးလၢမိၢ်ဒီး ဟဲကိးဒၣ် သးတိၢ်မးဒ် ကိးပသူကိးပတီၤမး ကစံၣ်မးလီၤဘၣ်ပ့ၢ်မး ဖဲန့ၣ်နီၤ တဲဒၣ် မုၢ်ဝါလီၤလံ, မုၢ်ဝါဝဲဒီး အဝဲ ဖးမဲာ်ဘှ့းဒီးဖးဘှ့းဘှးန့ၣ်နီၤ ပျၢ်မဲာ်ပျၢ်နါနီၤ, သုဂဲၤဆူသုဂဲၤခီလၢချၢၣ်ခိၣ်န့ၣ်ခံန့ၣ်, ဖဲယတဲသုအီၤဒီး အဝဲအိၣ်လၢမ့ၢ်လၢ အလီၤဆၢညၣ်မးနီၤ, ချၢၣ်ခိၣ်ကၠီန့ၣ် အလီၤဆၢညၣ်ခါဒီး အကဲဝဲဒၣ် ထံသ့ၣ်တဖၣ်န့ၣ် မူခိၣ်စူၤဝဲဒီးအိၣ်ဖှိၣ်ဝဲန့ၣ်မးဒီး အဝဲကဲထီၣ်က့ၤဝဲဒၣ်လၢ ထံချၢၣ်မးနီၤ ကလၢာ်အိၣ်ဖဲန့ၣ်မးဒီး အဝဲ ဖးမဲာ်ဘှ့းဒီးဖးဘှ့းဘှးခံဂၤန့ၣ် အဝဲပျၢ်မဲာ်ပျၢ်နါ သုဂဲၤဆူသုခီဖဲန့ၣ်နီၤ ဖဲန့ၣ်န့ၣ်နီၤ တၢ်တဲဝဲဒၣ်လၢ သုဂဲၤဆူသုခီဘၣ်နီၤ အဝဲ ဒိမ့ၤဒိထံ လၢချၢၣ်ခံလီၤနီၤ ဘီကါန့ၣ်ချၢၣ်ဒ့န့ၣ် ချၢၣ်ဒ့ဃ့လၢအဃ့လၢထူၣ်ခံအဒ့စန့ၣ်နီၤ ဘီကါန့ၣ်ဝဲဒၣ် ဘီန့ၣ် အမၤကဲထီၣ်မူသ့စံၣ်ထီၣ်မ့ၤနီၤ လၢအဝဲတပၢၤဖိဆံးပူၤန့ၣ် တဘျီဒိနီၤ ဒိထီၣ်ဘီနီၤ တၢ်တဲဒၣ်လၢ ဖဲချၢၣ်ခိၣ်လၢခံအီၤနီၤ တၢ်အိၣ်မၠိဆိအံၤလီၤ ချၢၣ်ခိၣ်လၢခံဒုးလိၣ်တဲဘၣ် မ့ၢ်အဝဲ ထိၣ်ဒံၣ်ဧါ မ့ၢ် ဆီမံၤဒံၣ်ဧါနီၤ အိၣ်ဖဲချၢၣ်ခိၣ်လၢခံန့ၣ် ကယၢ်ပာ်န့ၣ် မ့ၢ်မနုၤလၢသ့ၣ်ညါဘၣ် ဒီဒူၣ်နီၤ ဖဲန့ၣ်န့ၣ်နီၤ အဝဲ ဖးမဲာ်ဘှ့းနီၤ အဝဲလဲၤထီၣ်ဝဲဒၣ်လၢ ချၢဒ့ဖးဒိၣ်တဒ့န့ၣ်မ့ၢ်နီၤ, လဲၤဃုဝဲဒၣ်မ့ၢ်လဲၣ် ထိၣ်ဒံၣ်ဆီမံၤဒံၣ်သ့ၣ်တဖၣ်န့ၣ် လဲၤဃုဝဲမ့ၢ်နီၤ ဟဲက့ၤကၠီမ့ၢ်နီၤ တၢ်တဲနီၤ, ဒိးနီၤ ချီထီၣ်ချီမ့ၢ်နီၤ ပှၤနီၤ မံမ့ၢ်နီၤ အီၣ်တကိးအီၣ်တကိးဘၣ်နီၤ, အီၣ်အံၤမ့ၢ်နီၤ ပှၤနီၤ မုၢ်ဟဲထီၣ်အံၤလီၤ တဘျီန့ၣ်နီၤ စံၣ်လီၤလံ, ကလဲၤဝဲဒၣ်တၢ်လီၢ်လၢနီၤ အဝဲ အသုးနီၢ်ဆံးခါအမိၢ်စံၣ်စၢၤ စံၣ်ဂ့ၤအသုးတၢ်လီၢ်တီၤန့ၣ်တၢ် တဘျီန့ၣ်စးလဲၤလီၤနီၤ လဲၤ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  လဲၤယါဖးယံာ်က့နီၤ, လဲၤတုၤလၢအဝဲအသဝီဝဲဖဲ အဝဲသ့ၣ်ဟးထီၣ်တၢ်လီၢ်န့ၣ်, ဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢ အဝဲ ဟံၣ်သ့ၣ်တဖၣ်န့ၣ်နီၤ ဟံၣ်ဃီသ့ၣ်တဖၣ်န့ၣ်နီၤ, ပအိၣ်အီၣ်နီၤ တၢ်တဲဒၣ်လၢကဲထီၣ်ဝဲဒၣ်ဟီၣ်ခိၣ်လီၤကၠီနီၤ ပအိၣ်အီၣ်ပအိၣ်အ့ၣ်ဆါလီၤ, ကဲထီၣ်ဝဲဒၣ်ဟီၣ်ခိၣ်လီၤကၠီနီၤ, ဖဲန့ၣ်န့ၣ်နီၤ, ပှၤကညီန့ၣ်တဲတဂ့ၤနီၤ, ကျဲသ့ၣ်တဖၣ်န့ၣ်မး ပှၤတဟးလ့လိၤလၢၤဘၣ် နီၢ်ဖိမံၤဖိထီၣ်နီၤ, သ့ၣ်ဃံၣ်ဝၣ်မိၤစၢသ့ၣ်တဖၣ်န့ၣ်နီၤ ဘံဘံကံဘံပကးဝဲဒၣ် အဝဲ ဟံၣ်လၢကဲထီၣ်ဝဲဒၣ်ဟီၣ်ခိၣ်ဟီၣ်ခိၣ်စဲန့ၣ်မ့ၢ်နီၤ, ဖဲန့ၣ်န့ၣ်နီၤ တၢ်တဲဒၣ်လၢ ပှၤနီၤ အဝဲ လဲၤဝဲဒၣ်လၢအဝဲသဝီခၢၣ်သးန့ၣ် ဖဲဝဲသဝီဖဲအအိၣ်ခၢၣ်သးနီၤ, ပှၤနီၤ မ့ၢ်ပှၤခီလီၢ်အိၣ်ယံၤမးတဲဒၣ်, ပှၤခီလီၢ်ခီကျဲသ့ၣ်တဖၣ်အိၣ်မး, တၢ်လီၢ်တခါလီၤကဲဒၣ်တၢ်လီၢ်ဆူၣ်လံမ့ၢ်နီၤ, ပှၤကညီသ့ၣ်ညါလၢအဆံအဆံတၢ်လီၢ်တီၤန့ၣ်ဒီးကဲဒၣ် အဝဲအဆူၣ်လံမ့ၢ်နီၤ, ကဲဒၣ်ပှၢ်မုၢ်သီထိပူၤလံဒၣ်, တၢ်အသုလီၤဖးဝဲဒၣ်ဘျုးနံၣ်အမး, ကဲထီၣ်ဝဲဒၣ်လၢပှၢ်မုၢ်သီထိပူၤန့ၣ်, တဘျီန့ၣ်ဒုးနီၤ, အဝဲ ဖးမဲာ်ဘှံးန့ၣ် တဲဝဲဒၣ်ဖးဝံၤဘှးန့ၣ်, ခွါဧၢအံၤဒုး ပဟဲတုၤလံတဲဒၣ်, တၢ်လီၢ်တခါဒုး သးတူၢ်ဘၣ်ဒ်သိးဒီးအဝဲ တပူၤဖျဲးဘၣ်တဲဒၣ်, တဘျီန့ၣ် ဖးမဲာ်ဖးဝံၤဘှးတဲဒၣ်, ဒီးခွါဒီးတပူၤဖျဲးဘၣ်ဒီး နဟဲမၤမနုၤလဲၣ် ပက့ၤလီၢ်ခံအီၤ, က့ၤဟီၣ်ခံကဒါတဲဒၣ်, တပူၤဖျဲးဘၣ်နအိၣ်ဖဲဒုး ကၠိဖိနဘျး အဝဲတဲဒၣ်ဖးမဲာ်ဘှံးန့ၣ်, တဘျီန့ၣ်နီၤ, တချုးလၢမ့ၢ်လၢအသုကဆီလီၤဆီလီၤချ့ဘၣ်န့ၣ်နီၤ, အဝဲ ဖးမဲာ်ဘှံးန့ၣ် တဲဝဲဒၣ်ဖးဝံၤဘှးယဲနီၤ, တဲဝဲဒၣ်ခွါဧၢအံၤဒုး တၢ်လီၢ်လီၢ်အံၤဒုး တစ့ၢ်ဘၣ်နီၤ, တပူၤဖျဲးဘၣ်နီၤ, ယတဲနၤဝံၤလံ, အိၣ်လၢယၤဘိးဘိး, အိၣ်လၢယၤဘိးဘိးတတံၢ်တဒၣ်, နတဘၣ်လိၣ်ဟးယံၤလၢယၤဘၣ်နီၤ, နမ့ၢ်ဟးန့ၣ်ဟးဖဲမ့ၢ်လဲၣ်, အဝဲ ယံၤတယံၤမ့ၢ်နီၤ, ဟးဖဲ အဝဲ လွံၢ်ချံယဲၢ်ချံအဘၢၣ်စၢၤန့ၣ်ခဲလံတဒၣ်, နဟးယံၤဒုးတဒၣ်, မ့ၢ်နကဘျးမ့ၢ်ယကဘျးဒုးတသ့ၣ်ညါဘၣ်. ဖဲန့ၣ်နီၤ အဝဲတဲဘၣ်ဒုး, အဝဲဖးဝံၤဘှးတဲဒၣ် အခွါဖးမိၤဆိ ဖးမဲာ်ဘှံးတဲဒၣ်, ပနီတမံၤဘၣ်ခွါတဲဒၣ် သးမၤပြဲတဲဒၣ်, တၢ်ကိၢ်တၢ်ဂီၤတအိၣ်ဘၣ်. ဖဲန့ၣ်နီၤ အဝဲ မိၤဆိဖးမဲာ်ဘှံးန့ၣ် အဝဲဆီလီၤဆီလီၤကျဲလီၤနီၤ, ဆီလီၤဆီလီၤကျဲလီၤနီၤ ထီၣ်ဝဲဒၣ်လၢဟံၣ်တဖျၢၣ်အပူၤ, ဟံၣ်စၢၤနီၤဒၣ် ပအိၣ်အီၣ်ဝဲမ့ၢ်နီၤ, ပအိၣ်အီၣ်ဝဲဒုး ပအိၣ်အ့ၣ်ဆါဝဲဒၣ်တဲဒၣ်နီၤ ကဲထီၣ်ဟီၣ်ခိၣ်ဒီဖျၢၣ်နီၤ ဟံၣ်စၢၤန့ၣ် ဟံၣ်စၢၤန့ၣ် အိၣ်ဒီးဟီၣ်ခိၣ်ဒီဖျၢၣ်နီၤ, ဒီးပှၤကညီဃံအကွဲသ့ၣ်တဖၣ်န့ၣ်နီၤ, လၢကျဲမုၢ်ပူၤ, လၢကျဲမုၢ်ပူၤနီၤ လၢဟံၣ်ဖးကီၤလၤဒ့ဖးလီၤသ့ၣ်တဖၣ်န့ၣ်ဒုး ပှၤကညီဃံပှၤကညီကွဲဒီဒူၣ် ဖဲန့ၣ်န့ၣ်နီၤ, အဝဲ မိၤဆိဖးမဲာ်ဘှံးန့ၣ် အဝဲထီၣ်ဝဲဒၣ်လၢဟံၣ်တဖျၢၣ်လၢ အဝဲအပၢ်ဟံၣ်န့ၣ်မ့ၢ်နီၤ, ထီၣ်ဝဲလၢအပၢ်ဟံၣ်န့ၣ်, တဘျီနီၤ ခွဲးပျိခွဲးပျီလီၤဘၣ်နီၤ တဲဒၣ်ခွါဧၢအံၤဒုး ပကမံအိၣ်တကိးဖဲလီၤဒၣ် ပကမံဖဲ ပလီၢ်မံခါလီၤလီၤ လၢအနီၢ်ဆံးခါအမံဟံၣ်န့ၣ်မ့ၢ်နီၤ, ဖဲန့ၣ်နီၤ, တဲဒၣ်မ့ၢ်လဲၣ်, တဘျီန့ၣ်နီၤ တဘျီန့ၣ်နီၤ အဝဲက့ၤဃုကွၢ်ဝဲဒၣ်လီၤနီၤ, က့ၤဃုဝဲဒၣ်တၢ်လၢ အနီၢ်ဆံးခါတၢ်သ့ၣ်တဖၣ်န့ၣ်နီၤ, ဟးလူၤဃုကွၢ်ဝဲဒၣ်န့ၣ် တဲဒၣ် အလ့အလဲၢ်သ့ၣ်တဖၣ်န့ၣ် ပအိၣ်အီၣ်နီၤ ကဲထီၣ်ဝဲဒၣ်ဟီၣ်ခိၣ်လီၤကၠီ, မ့မ့ၢ်လၢထးဒုးအိၣ်န့ၣ်နီၤ ထးဒုးပအိၣ်အီၣ်ဝဲတန့ၢ်ဘၣ်. ဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢ ဖးမဲာ်ဘှံးန့ၣ် အဝဲဟးဃုအီၤလီၤ. မ့မ့ၢ်ဖးဝံၤဘှးန့ၣ်ဒီး အဝဲမၤကဲထီၣ်မ့ၣ်အူနီၤ, မၤကဲထီၣ်မ့ၣ်အူ မၤကဲထီၣ်မ့ၣ်အူဝံၤဒီး အဝဲဒိမ့ၢ်လီၤနီၤ, တပၢၤသ့ၣ်တဖၣ်န့ၣ်ဒုး ဂ့ၤန့ၣ် သူန့ၢ်န့ၣ်, ဖဲန့ၣ်န့ၣ်နီၤ, အဝဲ ဖးမဲာ်ဘှံးန့ၣ် အဝဲဟးဃုကွၢ်လီၤ. ဟးလူၤဃုဝဲဒၣ်ဖဲအဟံၣ်လီၢ်လံၤတဖျၢၣ်န့ၣ်ပူၤန့ၣ် လၢအနီၢ်ဆံးခါန့ၣ် အဝဲပာ်ဝဲဒၣ်တၢ်လိာ်ကွဲသ့ၣ်တဖၣ်န့ၣ်အိၣ်ဒံးလီၤ. တၢ်လိာ်ကွဲသ့ၣ်တဖၣ်န့ၣ်ဒုး ထီၣ်ဃူထီၣ်ဃးလၢာ်လံ. ဖဲန့ၣ်နီၤ, အဝဲဟးလူၤဃုဟးလူၤဃုဝဲဒၣ်တဲဒၣ်နီၤ, အဝဲထံၣ်ဝဲဒၣ်မနုၤလဲၣ် အဝဲစ့ကတံၤတကတံၤမ့ၢ်နီၤ လၢအပၢ်ပာ်ခူသူၣ်ဃာ်ဝဲဒၣ်စ့ကတံၤဖဲ အဝဲတမျၢ်လဲၤဃိဝဲဒၣ်န့ၣ်တထံၣ်ဘၣ်နီၤ. ဘီန့ၣ် အဝဲဖးမဲာ်ဘှံးန့ၣ် ဃုဝဲဒၣ်ထံၣ်နီၤ စ့တကတံၤန့ၣ်ဒုးနီၤ ပှၤနီၤ စ့တကတံၤန့ၣ် မ့ၢ်ယီၤခံဂၤညါ တယီၤတဂၤန့ၣ်တန့ၢ်ဘၣ်. ဖဲန့ၣ်န့ၣ်နီၤ အဝဲတဲဝဲဒၣ်တခွါဖးဘှံးဘှီးန့ၣ် တဲဝဲဒၣ်ခွါဧၢ, အံၤဒုး သးထံၣ်န့ၣ်အဝဲစ့တကတံၤလံဒၣ် လၢပနီၢ်ဆံးခါ ပပၢ်ပာ်ခူသူၣ်ဝဲတၢ်လီၢ်တတီၤအံၤ ယလဲၤဃုယထံၣ်လံ. တဲဒၣ်တၢ်လီၢ်တတီၤအံၤဒုး တဲဝဲဒၣ် ပမ့ၢ်ဟဲဃုထူဃုစ့ဒုး ကအိၣ်ဒံးမ့ၢ်နီၤ. ဒီးဖဲတၢ်လီၢ်တတီၤန့ၣ်ဟီဒုး အကဲဝဲဒၣ် ပှၤကညီလၢအသံနီၤ, အမ့ၢ်ခူၣ်ဒီးဘျၢဝဲဒၣ် တၢ်တမံၤမံၤလၢ အလုၢ်အပှ့ၤအိၣ်န့ၣ်မ့ၢ်နီၤ, အကဲဒၣ် အကဲတသ့ဘၣ်နီၤ, ကဘၣ်အိၣ်ခိးဝဲလီၤ. ဒီးတၢ်တနၤန့ၣ်မ့ၢ်နီၤ, အဝဲ ဖးမဲာ်ဘှံးဒီးဖးဂ့ၤဝါန့ၣ် မံတကိးဝဲဖဲ အနီၢ်ဆံးခါဟံၣ်တဖျၢၣ်န့ၣ်အပူၤန့ၣ်, မံဘျီဒုး တၢ်တဲဝဲဒၣ်လၢ အဝဲ မံမီၢ်လီၤနီၤ, မံမီၢ်ဝဲဒၣ်အပၢ်ဒုးမံမီၢ်နီၤ, တဲဝဲဒၣ်မနုၤလဲၣ်, အတဲဒၣ်ဖိခွါမ့ၢ်နီၤ, တဲဒၣ်ဖိခွါဧၢ, နသုဟဲက့ၤမၤမနုၤဖဲအံၤလဲၣ် တဲဒၣ်. အံၤဒုးနီၤ တဲဒၣ် သးတမ့ၢ်တကဲဝဲဒၣ်တၢ်ခိၣ်တၢ်နၢ်ဖဲဖဲဘၣ်ဒီး နသုဒုး နသုကလၤဟး, နသုတနီၣ်သူၣ်နီၣ်သးလၢၤဘၣ်နီၤ, နသုကကဲထီၣ်ဝဲဒၣ်ပှၤပျုၢ်တိကျ့ၤလီၤ. အဝဲအပၢ်ဒုးမံမီၢ်ယဲန့ၣ် တဲဝဲဒၣ်စ့တကတံၤဒုးတဲဒၣ်, နမ့ၢ်က့ၤကၠီဒီး က့ၤမၤဘူၣ်န့ၢ်ပၢ်တၢ်နီၤ, ပၢ်အိၣ်ဖဲဒုး, ပၢ်အိၣ်ဖဲဒုးတဲဒၣ် ပၢ်က့ၤတသ့, ပၢ်ဟးတသ့ဘၣ်နီၤ, ပၢ်ဘၣ်အိၣ်ခိးလၢတၢ်ခါလီၤ. ဖဲအံၤနီၤတဲဒၣ်, ပှၤဒူဖိသဝီဖိဖဲဒၣ်ဆၢဒီး တၢ်ထူးတၢ်တီၤသ့ၣ်တဖၣ်န့ၣ်ဒုး အိၣ်နီၤ ဟံၣ်တဖျၢၣ်တဖျၢၣ်အဖီလာ်န့ၣ် မ့ၢ်ခူၣ်န့ၣ် ကဲဒၣ် အသုက့ၤတသ့အိၣ်တသ့လၢၤဘၣ်, ဘၣ်မနုၤဃိလဲၣ် ဘၣ်အိၣ်ခိးဝဲလၢတၢ်ခါလီၤနီၤ, ပှၤခိပှၤကညီမးတဟဲဖဲဘၣ်တဲဒၣ်, လၢပကၠီမနုၤန့ၣ်, အံၤဒီးတဲဒၣ်နီၤ, ပကဲထီၣ်ဝဲဒၣ် တၢ်မုၢ်ဃူတၢ်မုၢ်ဃၢ်နီၤ, ပိာ်တဃူပိာ်တဃာ်, ပဘၣ်အိၣ်ခိးဝဲဒၣ်တၢ်သ့ၣ်တဖၣ်အံၤလီၤ. အပၢ်ဒုးမံမီၢ်ယဲန့ၣ်မ့ၢ်နီၤ, တၢ်တဲတၢ်လီၢ်ဆူၣ်ယဲမ့ၢ်နီၤ, တၢ်လီၢ်ဆူၣ်ယၤ အိၣ်လၢ အဝဲပိာ်တဃာ်မ့ၢ်မ့ၢ်တၢ် ပှၤသံဘီဒုး ပှၤတကၠိၢ်ဘၣ်စ့ၢ်န့ၣ် အိၣ်ခိးဝဲဒၣ်ထူအိၣ်ခိးလွဲသ့ၣ်တဖၣ်န့ၣ်မ့ၢ်နီၤ, တၢ်လီၢ်ဆူၣ်, ပှၤမ့ၢ်လဲၤန့ၣ် ပှၤဟဲက့ၤတန့ၢ်လၢၤဘၣ်န့ၣ်. ဖဲန့ၣ်န့ၣ်နီၤ, အဝဲ မိၤဆိဖးမဲာ်ဘှံးနီၤ, အဝဲ ဖုးသံပျီၢ်ဂီၤလၢနီၤ, ဖးမုၢ်နကွၢ်မုၢ်န့ၣ် အဝဲမံမီၢ်တၢ်မ့ၢ်န့ၣ်, အဝဲဖုးသံပျီၢ်ဂီၤဘီဒုး အဝဲကနၣ်ထံတၢ်ဃဲ ပှၤဒီး အဝဲဆိကမိၣ်ဝဲဒၣ်လၢအသးပူၤန့ၣ်မ့ၢ်နီၤ, ဆိကမိၣ်ဝဲဒၣ်, အံၤ တၢ်အံၤဒုး ယမ့ၢ်ဟဲဃုထူဃုစ့ဒုး ပှၤတဲဒၣ်, တၢ်မ့ၢ်လဲၤအိၣ်သူၣ်အိၣ်သးလၢနီၤ, လၢသဝီတဖျၢၣ်တဖျၢၣ်ဒုး အုဘၣ်ထီၣ်ကမၢယၤ. ဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢ အဝဲ မိၤဆိဖးမဲာ်ဘှံးနီၤ, အဝဲဆိကမိၣ်ဘၣ်ဃးဒီးကျိၣ်စ့တၢ်ထူးတၢ်တီၤအဂ့ၢ်သ့ၣ်တဖၣ်အံၤ ဒီနၤအဃိန့ၣ် တၢ်တဲလၢအဝဲတမံဘၣ်ဘၣ်နီၤ. ဒီးဖဲန့ၣ်နီၤ တၢ်တဲဒၣ်လၢ လၢမုၢ်ဝါထီၣ်ဘီန့ၣ်နီၤ, အဝဲ ဖးဘှံးဘှီးန့ၣ် အဝဲမံဆူၣ်မ့ၢ်နီၤ, မံဘျဲၣ်လၢမုၢ်ဝါထီၣ်ဘီဒီး အဝဲဂဲၤထၢၣ်ဖီတ့ၢ်အီၣ်တၢ်နီၤ, မၤတဂၤလီၤနီၤ, ဖးဘှံးဘှီးန့ၣ်ခုဘၣ်, အဝဲဂဲၤထၢၣ်ဖီတ့ၢ်အီၣ်တၢ်ဘီဒီး တၢ်တဲဒၣ်လၢ အဝဲနီၣ်ဝဲဒၣ်လၢအနီၢ်ဆံးခါန့ၣ်မ့ၢ်နီၤ, လၢ သဝီကတီၢ်န့ၣ်မ့ၢ်နီၤ, သဝီကတီၢ်န့ၣ်ဟီဒီး အအိၣ်ဒီး အဝဲ သးမုၢ်စုၣ်ဖးဒိၣ်တခိၣ်မ့ၢ်နီၤ, သးမုၢ်စုၣ်ဖးဒိၣ်တခိၣ်အဃိန့ၣ် အဝဲ အဖီတ့ၢ်အီၣ်တၢ်မ့ၢ်နီၤ, ဖးဘှံးဘှီးန့ၣ် အဝဲဖီတ့ၢ်အီၣ်တၢ်ဝံၤဝံၤဒီး အဝဲပာ်လီၤအသးလၢ အကလဲၤထီၣ်အီၣ်ဝဲဒၣ် သးမုၢ်စုၣ်သၣ်မ့ၢ်နီၤ, ဒီးအဝဲတဲဒၣ်ခွါန့ၣ်နီၤ, အခွါမိၤဆိဖးမဲာ်ဘှံးဟီဒုး ဖဲမနၤကၢၤန့ၣ်ဟီဒီး အဝဲမံနီၤ မံမီၢ်တၢ်ဘီဒီး အဝဲဂဲၤထၢၣ်ဖျၢၣ်သံပျီၢ်ဂီၤလၢနီၤ မုၢ်တဝါလါတဝါဘၣ်ဟီဒီး အဝဲမံဘၣ်ဝဲဒၣ်တဘျၢဘၣ်မ့ၢ်နီၤ. ဘီဒီးအဝဲကိးဝဲဒၣ်နီၤ, တဲဒၣ်ခွါခွါခွါ, ဘီဒီးမ့မ့ၢ် မိၤဆိဖးမဲာ်ဘှံးဟီနီၤ, အဝဲတဲ သးမံတဘျၢဒံးဘၣ် သးကမံဆိ, တဲမ့ၢ်ဘၣ်သးကတဲနၤလံဟီ, ပလဲၤထီၣ်အီၣ်ဝဲဒၣ်သးမုၢ်စုၣ်သၣ်ယၤ လၢယၤခါပနီၢ်ဆံးခါ, ပလဲၤထီၣ်အီၣ်ဝဲဒၣ်လၢသဝီကတၢၢ်လၢတပၤန့ၣ်မး. တၢ်အဝဲမံတဘျၢအီၤဒီး အဝဲကနၣ်တၢ်စ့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 မ့ၢ်နီၤ ပှၤတဲအါန့ၣ်, တဲဒၣ်လဲၤဆိဒၣ်န့ၣ် တၢ်သးမံမံလၢသးကလဲၤပာ်ဆိဒၣ်, ဒီးအဝဲဟးတဲတမှဲအံၤဒၣ်နီၤ. ဖဲန့ၣ်န့ၣ်နီၤ အဝဲမံစဲးမံလီၤ. မ့မ့ၢ်လၢ အဝဲဖးဘှံးဘှီးဟီနီၤ, အဝဲတဲမ့ၢ်နီၤ, တ တဲဝဲဒၣ်ခွါဒီး ဆိကမိၣ်တၢ်တဲကျၢၤဝံၤလံ, တဲကျၢၤဝံၤဒီးတဘၣ်နီတမံၤဘၣ်ယါနီၤ, သးကလဲၤထီၣ်ဝဲဒၣ်သးမုၢ်ဆ့ၣ်သးန့ၣ်, တဘျီန့ၣ် အဝဲလဲၤနီၤ, လဲၤထီၣ်ဝဲသးမုၢ်ဆ့ၣ်သးခါန့ၣ် လဲၤထီၣ်ဝဲနီၤ ဘၣ်လဲၤတစဲး ဒီးအဝဲလဲၤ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 ဝဲနီၤ, ပှၤနီၤ, မ့ၢ်သးမုၢ်ဆ့ၣ်သးတခိၣ်န့ၣ်န့ၣ် တၢ်တဲဝဲဒၣ်လၢ အသၣ်လီၤကစဲးဘီပာ်တၢ်ဧၢ, မ့ၢ်တၢ်မၤကမၣ်မဲာ်ဟီသ့ၣ်ညါဘၣ်နီၤ, အသၣ်လီၤကစဲးဘီပာ်တၢ်ဧၢနီၤ, ဝဲဖးဘှ့ဘှးနီၤ သူၣ်ခုသးခုထံၣ်န့ၣ် တဲသ့တဲတဘၣ်လၢၤဘၣ်, ဒီးအဝဲပာ်လီၤသးလၢကလဲၤထီၣ်နီၤ, လဲၤတုၤလၢသ့ၣ်ခီၣ်ထံးနီၤ ကွၢ်ထီၣ်ဝဲနီၤ, ပှၤနီၤ မ့ၢ်သးမုၢ်ဆ့ၣ်သးတခိၣ်ဒုနီၤ, နၢမူနၢဃဲၣ်ညါန့ၣ်နီၤ ပှၤနီၤ လီၤအီၣ်လီၤအီၣ်ဘၣ်သးအီၣ်ညါမးနီၤ, ဖဲန့ၣ်န့ၣ်နီၤ, အဝဲထီၣ်လီၤ ထီၣ်ဝဲဒၣ်လၢနီၤ သးမုၢ်ဆ့ၣ်ခံန့ၣ်, ထီၣ်ခီအီၣ်ခီ ထီၣ်ခီအီၣ်ခီနီၤ, တၢ်တဲနီၤ မုၢ်ဘိၣ်ကထူၣ်ညါယဲနီၤ ထီၣ်ခီအီၣ်ခီန့ၣ်, မ့မ့ၢ်လၢနီၤ မနုၤလဲၣ် မိၤဆိဖါမဲာ်ဘှံးနီၤ မိၤဆိဖါမဲာ်ဘှံးဟီဒီး အဝဲဂဲၤထၢၣ်နီၣ်သးမးနီၤ အဝဲကိးဝဲဒၣ်တခွါဖးဘှ့ဘှးန့ၣ်, တဲဝဲဒၣ်ခွါခွါခွါ, ဒီးယခွါတဂၤတဲဒၣ်ဒီး, မံပၢၢ်ဒီးသးဆိကမိၣ်ဒီးအိၣ်ဖဲအံၤတအိၣ်ဖဲလဲၣ်ဖဲလဲၣ်, အဝဲကွၢ်တဖၣ်ကပူၤဒီးပှၤဖီၣ်လၢမံန့ၣ်, တထံၣ်ဘၣ်နီၤ တဘျီဝဲကိးခွါခွါဒီး အလိၤကိးဝဲဒၣ်, တၢ်တကိးဆၢဘၣ်နီၤ, တဘျီဒီးအဝဲ ဝံထီၣ်ဝဲအကျိအဝၣ်နီၤ, ဝံထီၣ်ဝဲအကျိအဝၣ်ဒီး ဆိကမိၣ်ဝဲဒၣ်လၢ အတခွါဖးဘှ့ဘှးန့ၣ်နီၤ, မၤတၢ်တမံၤမံၤန့ၣ်နီၤ, ဖဲန့ၣ်န့ၣ် တၢ်တဲဝဲဒၣ်လၢ ဖါမဲာ်ဘှံးန့ၣ် အဝဲဝံထီၣ်ကျိအဝၣ်နီၤ ဝံထီၣ်ထၢၣ်မးနီၤ, လဲၤဃုဝဲဒၣ် ဖးဘှ့ဘှးလီၤ. တဲဒၣ်နီၤ လဲၤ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 ဃုဒၣ်ဖးဘှ့ဘှးန့ၣ် တၢ်တဲဒၣ်လၢ လဲၤဝဲနီၤ, လဲၤဝဲတထံၣ်ဝဲဒၣ်မနုၤလဲၣ် ဖးဘှ့ဘှးဘၣ်. တဘျီဒီး အပာ်လီၤသးလၢအဝဲကလဲၤအိၣ်ဘှံးဒၣ်လၢနီၤ သဝီကတီၢ်လၢအဝဲ သးမုၢ်ဆ့ၣ်တခိၣ်န့ၣ်ခီၣ်ထံးန့ၣ်မးနီၤ, အဝဲလဲၤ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 ဝဲနီၤ တၢ်တဲဒၣ်လၢခီဖျိတၢ်လီၢ်ဆူၣ်အဃိန့ၣ် အဝဲလဲၤတုၤဖဲကွၢ်ကၠိဝဲဒၣ်, ကွၢ်ကၠိဝဲဒၣ်ဖျါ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 န့ၣ်မးနီၤ, ပၢ်နီၤ ဖါမဲာ်ဘှံးနီၤ ထံၣ်ဖဲသ့ၣ်ထံးဒီးတၢ်အၢဖးဒိၣ်တဒုန့ၣ်နီၤ, ထီၣ်အီၣ်ဝဲဒၣ်သးမုၢ်ဆ့ၣ်သးန့ၣ်နီၤ, တဘျီတဒုနီၤ တဘျီတဒုနီၤ မ့မ့ၢ်လၢအဝဲ ဖးဘှ့ဘှးဟီနီၤ, ကွၢ်ကၠိဃီၤဝဲဒၣ်လၢအဝဲဖါမဲာ်ဘှံးအိၣ်န့ၣ်နီၤ, ပှၤနီၤ တၢ်ဃီၤဖးတံၢ်တဒုနီၤ နၢၤဖးကြူၤဖးကြၢ်န့ၣ်နီၤ, ပှဲၤပှဲၤမးခိၣ်သၣ်ဃံလီၤနီၤ, ပှၤနီၤ မ့မ့ၢ်အဝဲ ဖးဘှ့ဘှးနီၤ ကွၢ်ဃီၤဝဲဒၣ်နီၤ ထံၣ်ဝဲဒၣ်တခွါလၢနီၤ တၢ်ဃီၤဖးတံၢ်တဒုနီၤ, တဲထီၣ်ဝဲဒၣ် ပၢ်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 တဲဒၣ် သးကျိမ့ၢ်ပၢ်ဒုန့ၣ် မ့ၢ်နၤဒု နလဲၤဒၣ် နဆၢထၢၣ်ကွၢ်ဒၣ် မုာ်တဃၢဒၢညါန့ၣ်နီၤ, တၢ်တဲနီၤ အဝဲအီၣ်ခီခီနီၤ, အီၣ်ခီနီၤ ဆိကမိၣ်ဘၣ်ခီ ကွၢ်ထံဘၣ်ဝဲဒၣ်အဝဲ ဖါမဲာ်ဘှံး, ဖါမဲာ်ဘှံးနီၤ ကွၢ်ထံဒၣ်ဖါမဲာ်ဘှံးခီ, မ့မ့ၢ်ဖါမဲာ်ဘှံးနီၤ အိၣ်ဝဲဒၣ်လၢနီၤ သဝီခိၣ်ထီန့ၣ် ကွၢ်ကၠိဝဲဒၣ်နီၤ, ပှၤနီၤ တၢ်ဝဲတဒုဒု မ့ၢ်လၢတကဘျးလၢယၤနီၤ, တဘျီနီၤ အဝဲ ဖါမဲာ်ဘှံးန့ၣ် အဝဲဆဲထီၣ်ကျိနီၤ ကြၢးကြၢးနီၤ, ညိၣ်ဃီၤဝဲလိၤလိၤဒီးအဝဲ တၢ်အုးခိၣ်သၣ်ဃံဒီး တၢ်အုးခိၣ်သၣ်ဃံန့ၣ် ပိၢ်သီၣ်မးဒၣ်နီၤ တၢ်တဲဒၣ် ခီဖျိလၢ အဘျါအ့ၣ်န့ၣ် အဝဲပၢလီၤဝဲဒၣ်ယံာ်တလၢအဃိန့ၣ် အတၢ်ပ့ၢ် အတၢ်အူအီၣ်တချ့အီၤမးနီၤ, တၢ်တဲလၢ အသီၣ် စိၤ အဝဲကွၢ်ဝဲဒီး တၢ်ပိၢ်သီၣ်မးဒၣ် တၢ်လဲၤဘၣ်န့ၢ်လၢအဝဲလဲၣ် အဝဲဖးဘှ့ဘှးနီၤ အခီၣ်က့ၣ်ဒုၣ်န့ၣ် ပြၢကနီၤနီၤ တဒံးဖိပှဲၤပှဲၤယၤခီန့ၣ်, ဖဲန့ၣ်ဒီးလီၤတဲာ်ယၤပၢ်နီၤ, ဂုၢ်ကဒီးသးကျိခိၣ်ဒီးသးဆိကမိၣ်တဘၣ်ဘၣ်ဒီးဘၣ်မးနီၤ, တဘျီလဲၤစံၣ်ကွၢ်ဝဲနီၤ, လဲၤစံၣ်ကွၢ်လၢကွၢ်အၢနီၤ ကွၢ်ဝဲဒၣ်ဒီးဘၣ်လၢအတခွါဒီး အၢ ကလီၤခွါနၢ်ယလီၤ ဝဲတဒၣ်ခွါဝဲဒၣ် သးမၤပ့ၢ်လီၤဝဲဒၣ်နီၤ သးလီၤတဲာ်သးသးပအိၣ်ပယၤဒၣ်, သးခီၣ်က့ၣ်ဒုၣ်ဒီး ဘၣ်လၢကျိပယၤဒၣ်, ဒီးခွါဒၣ်သးအိၣ်လၢန့ၣ်ဒီးသးကွၢ်ဒီး လီၤဂာ်မးလၢတၢ်အုးဒၣ်, တဲဒၣ်ခွါဧၢဒၣ် မ့ၢ်လဲၤတၢ်လီၢ်တရူးတဆူၣ်မး, ပဟးမ့ၢ်ယံၤဒုး ပကွၢ်သးဖျါန့ၢ်နၤသ့တဲဒၣ်, သးကွၢ်နၤဒီးလီၤဂာ်လၢတၢ်ဃီၤဖးကြၢးဒီးသးဆိကမိၣ်ထီၣ်ဝဲဒၣ်, သးကျိမ့ၢ်ပၢ်ဒုး မ့ၢ်နၤဒုး မ့ၢ်နၤဒုးလွဲသးဆိကမိၣ်, ဒီးနဲနတိၢ်ဆိလၢယၤဒီးလံ တဲဒီးယမၤပ့ၢ်လီၤဘၣ်တဒၣ်, အံၤဒုး နကဘၣ်ခွဲးထုးထီၣ်က့ၤန့ၢ်ယၤ ကျိချံပှၤသးစၢ်လီၤ. ဖဲန့ၣ်နီၤ အဝဲ ဖါမဲာ်ဘှံးန့ၣ်မးနီၤ ဟဲက့ၤပှ့ၤဝဲဒၣ်ဖးဘှ့ဘှးလၢဟံၣ်လၢဖဲမနၤဂၤအသုမံဝဲဒၣ်တဖျၢၣ်န့ၣ်, ဟဲက့ၤတုၤမးနီၤ ချီဝဲထံချီနီၤ, ချီထံချီမးနီၤ, အဝဲ ချီထံချီဒီးအဝဲ ဖီၣ်န့ၢ်ဝဲဒၣ်ဒီးအဝဲထးဆးန့ၣ်, တဘျီန့ၣ်ဒီးအဝဲ စုၣ်ဒီးဝဲဒၣ်ထးဆးလၢထံချီပူၤန့ၣ်, ဒီးအဝဲဟံးန့ၢ်ဝဲလၢအဒီဖိတဘ့ၣ်, တဘျီဒီးခွဲးထုးထီၣ် ခွဲးထုးထီၣ်ဝဲဒီး ခွဲးထုးထီၣ်စုၣ်လီၤလၢထံကျါ ခွဲးထုးထီၣ်စုၣ်ထံကျါ, ဖဲန့ၣ်န့ၣ်နီၤ တၢ်တဲဒၣ်လၢ ဖးမဲဘှ့ၣ်န့ၣ်မ့ၢ်နီၤ, မၤဝံၤမ့ၢ်နီၤ တၢ်တဲဒၣ်လၢ အဝဲကိးညါဝဲဒၣ် အဝဲ အခိၣ်ဖၢၣ်ဖးထီတက့ၢ်န့ၣ်မ့ၢ်နီၤ, ကိးညါဝဲဒၣ်အခိၣ်ဖၢၣ်ဖးထီတက့ၢ်တက့ၢ်မ့ၢ်နီၤ, ဘိၣ်ဘံထီၣ်က့ၤဝဲဒၣ်ခီၣ်မ့ၢ်နီၤ, တဲဒၣ်ခွါဧၢ အံၤဒ်ဘၣ်မၤယလဲၣ်တဲဒၣ်, ပကက့ၤဒီးက့ၤကီကီဒီး ဘၣ်က့ၤပုၢ်ဝဲဒၣ် လံဒီးတဲဒၣ်ထူဖဲ စ့အိၣ်ဖဲတကတံၤဒီး ဖဲန့ၣ်န့ၣ်နီၤ, အဝဲ ဖးမဲဘှ့ၣ်န့ၣ် တဲဝဲဒၣ်ဖးမဲဘှ့ၣ်န့ၣ် မ့ၢ်ညါန့ၣ် သးကက့ၤဆှၢနၤမ့ၢ်နီၤ, သးက့ၤဆှၢဆိလၢဟံၣ်, ဖဲန့ၣ်န့ၣ်နီၤ, အဝဲ ဖးမဲဘှ့ၣ်န့ၣ် အဝဲလူလီၤဝဲဒၣ် အတၢ်ဖိတၢ်လံၤနီၤ ကျိချံပှၤသၣ်သ့ၣ်တဖၣ်န့ၣ် လၢအဝဲ ဟံၣ်တဖျၢၣ်လၢပူၤဝံၤဒီး ဒ်သိးဒီးအဝဲဟံးလူလီၤဝဲဒၣ်စ့မ့ၢ်နီၤ, လူလီၤဝဲဒၣ်စ့ကတံၤတခါန့ၣ် လူလီၤဝဲတဝၤလီၤ, လူလီၤဝဲတဝၤမ့ၢ်နီၤ ထၢၣ်န့ၣ်ထီၣ်ညါဖးဖီလီၤ ဘိၣ်ပှဲၤအီၤ မ့ၢ်ဒီးအဝဲက့ၤနီၤ, အဝဲက့ၤတွံၢ်ဒၣ်ဝဲ ဖးဘှ့ၣ်ဘှးန့ၣ်, က့ၤကကိကကိနီၤ က့ၤက့ၤက့ၤမ့ၢ်နီၤ, က့ၤတုၤလၢချၢၣ်တခိၣ်န့ၣ်မ့ၢ်နီၤ မုၢ်မိၢ်ဘၣ်အီၤ, တဲဒၣ်ခွါဧၢ အံၤဒ် ချၢၣ်တခိၣ်ဒီး ပတမၤဘူးလၢၤဘၣ်ဒၣ် ပကက့ၤဘျီဃီလီၤ, ဒီးက့ၤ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 နီၤ က့ၤတုၤဝဲ ထံလီၤဆူတလိၣ်န့ၣ်ဒီး တၢ်တဲဒၣ် တၢ်ခံးန့ၣ် မၤတဘၣ်လၢၤဘၣ်, တၢ်ခံးဘီနီၤ တၢ်ခံးဘီဒီး တၢ်ခံးန့ၣ်ဘီဒီး အဝဲတဲဒၣ်မ့ၢ်လဲၣ် ဖးဘှ့ၣ်ဘှးန့ၣ် တဲဒၣ်ခွါဧၢ ပကလဲၤမံအိၣ်သကိးလၢအဝဲ လ့ခါလး လၢထံလီၤဆူလ့ခါလးတလိၣ်န့ၣ် သ့ဒၣ် တၢ်ခံးဒီး ပှၤဃုထီၣ်သ့တဘၣ်ဘၣ် ပကလဲၤမံလၢအဝဲထံလီၤဆူလ့ခါလးန့ၣ်, တဘျီန့ၣ် အဝဲလဲၤနီၤ, လဲၤဝဲဒၣ်တဲဒၣ်လၢ အဝဲလဲၤဝဲလီၤဝဲဖဲ ထံလီၤဆူလ့ခါလးန့ၣ် ဝဲလီၤဖဲန့ၣ်ပျိ ဝဲလီၤဖဲန့ၣ်မ့ၢ်နီၤ တဲဒၣ်နီၤ, အဝဲအိၣ်ဖဲလီၤနီၤ အိၣ်ကစီၤဖဲန့ၣ်ဃဲနီၤ မံဘၣ်အသး မံဘၣ်အသးမ့ၢ်နီၤ တၢ်တဲဒၣ်လၢ ဖဲမံဘၣ်သးဆၢကတီၢ်န့ၣ်နီၤ တၢ်တဲဒၣ် ဒီးတကးဖးဒိၣ်တဒုနီၤ ဟဲခီဂာ်ဘၣ်ဝဲဒၣ်ဖဲထံနီၤ, ယီၢ်လီၤထံသီမးဖြါနီၤ, အဝဲ ဖးမဲဘှ့ၣ်န့ၣ် ကနၣ်ထံတၢ် ပကနၣ်ထံတၢ်န့ၣ်နီၤ, ပှၤဝဲဒုးတမ့ၢ်တၢ်ကလီကလီဘၣ်နီၤ, တၢ်ခီၣ်ဒ့တပၤဒုး ဖးတဲတပၤယါနီၤ မၤဘၣ်ဘၣ်, တဘျီနီၤ မၤသီၣ်မၤသဲတဘူၣ်ဘၣ်နီၤ, မ့မ့ၢ်လၢဖးဘှ့ၣ်ဘှးအံၤနီၤ အခီၣ်တကံနီၤ တၢ်ညၣ်ဂိၢ်ထီၣ်အီၤနီၤ အဝဲကုညါဟုဟုဟုနီၤ, တဘျီနီၤ အဝဲ တၢ်တဲနီၤ အိၣ်ကစီၤဝဲအံၤတဃဲနီၤ တုၤလၢမုၢ်ဝါထီၣ်မ့ၢ်နီၤ, အသုက့ၤကဒီးဝဲန့ၣ်, က့ၤကဒီးတုၤလၢဟံၣ်ဝဲနီၤ, က့ၤက့ၤက့ၤဝဲနီၤ က့ၤကဒီးတုၤလၢဟံၣ်ဝဲနီၤ အမိၢ်ကွၢ်ဝဲနီၤ ပှၢ်နီၤ ဖိခွါဘၣ်ဒိၣ်လီၤ, မိၢ်ခံဂၤန့ၣ်ကွၢ်ဝဲန့ၣ်, ဒီးတဲဒၣ်ဖိခွါန့ၣ်, ဒီးဖိခွါဒီးအံၤဒီး နသုမၤယါလီၤအံၤ, တဲဒၣ်မိၢ်ဒၣ် ပလဲၤတၢ်လီၢ်တလီၢ် တၢ်လီၢ်ဆူၣ်မး တၢ်ပှၢ်တပှၢ်န့ၣ်ဒုး, သုလဲၤဖီလီၤ, ပလဲၤလၢအဝဲ လၢပဟံၣ်လီၢ်လံၤလၢနီၤ, ဟံၣ်လီၢ်လံၤ အိၣ်ပဲအိၣ်ဟဲလီၢ်န့ၣ်ဒၣ်, ဒီးယတဲနသုလဲၤတဂ့ၤ တၢ်လီၢ်တလီၢ်န့ၣ်ဆူၣ်မးဒီး, တမ့ၢ်ဘၣ်မိၢ်နီၤ ယလဲၤန့ၣ် ဖဲမနၤန့ၣ် ယမံမီၢ်ဝဲဒၣ် တၢ်ပၢ်ပၢ်န့ၣ်ဟဲတဲယၤမး တဲဒၣ်, ပၢ်ပၢ်ဟဲတဲယၤ, ဖိခွါ ဟဲဒုးမံမီၢ်ယၤမးနီၤ ဒုးမံမီၢ်ယၤလၢအဝဲညါခါန့ၣ် တဲယၤ, ဘၣ်ဃးဒီးတၢ်ထူးတၢ်တီၤသ့ၣ်တဖၣ်န့ၣ် အိၣ်ဒီဒူၣ်လီၤမိၢ်ဒီး, ယဆိကမိၣ် ယဟဲကဆှၢယခွါမံၤန့ၣ်နီၤ ယကလဲၤဃုမးနီၤ, ယကလဲၤဃုအံၤမး, ဘၣ်မနုၤဃိလဲၣ်, ပမ့ၢ်လဲၤဃုမးနီၤ ပဘၣ်ဟ့ၣ်မၤဘူၣ်မၤဘါလီၤ ပှၤဒုးပဘၣ်မၤဘူၣ်န့ၢ်အသုတၢ်မး, ဒ်သိးဒီးအသုက့ၤဝဲကျဲကဘၣ်အဂီၢ်န့ၣ် အဝဲတဲဒၣ်အမိၢ်ဒ်န့ၣ်ဘၣ်နီၤ အမိၢ်တဲအီၤ, မ့ၢ်ကဲကဲန့ၣ်နီၤ, တဘျီန့ၣ်နီၤ အဝဲ တၢ်တဲဒၣ် ဒုးအိၣ်ဘှံးအိၣ်သါက့ၤဝဲဒၣ်နီၤ အတခွါမးနီၤ တၢ်တဲဒၣ်လၢ အဝဲမုၢ်ဝါတနံၤမးနီၤ အဝဲစးအီၤလဲၤကဒီး, အဃိသတးန့ၣ်နီၤ ဒီပုၢ်ဝဲၢ်, ဒီပုၢ်ဝဲၢ်နီၤ, ဘၣ်ဃးဒီးအဝဲ မိၤဆိဟးသးဒီးတခွါခံဂၤအဂ့ၢ်န့ၣ် ပကပာ်ပတုာ်ဆိဖဲလီၤနီၤ ပကတဲကဒီးလၢနီတဘျီမး ဒီးနသုမ့ၢ်ကနၣ်ဘၣ်ယတၢ်တဲပူမ့ၢ်ကတၢၢ်ကတာ်ဒီး တၢ်ဘျုးလီၤနီၤ ဒီး ဟ့ၣ်ဂံၢ်ဟ့ၣ်ဘါဘၣ်ယၤလၢ အဝဲ comment ဒီး share လီၤ ဒီး subscribe န့ၣ်အံၤနီၤ အဃိန့ၣ် တၢ်ဘျုးတဘိဒိၣ်မးလီၤ. အိၣ်ဆူၣ်အိၣ်ချ့အိၣ်မူဆူၣ်ဘၣ်ကိးဂၤဒဲး.